ကဲမိၢ်ဟဲကဒါဒီးလံ. ထဲနၤတဂၤ ယအ့ၣ်နၤလၢသး တခါခဲ ပကဟဲလၢတၢ်ကစီၣ်နီၤ, ပကဟဲလၢကဒါလၢတၢ်ကစီၣ်နီၤ, တၢ်ဂိၢ်ယသးဒီး အစိန့ၣ် စကဲမူကတဲဆိဝဲဒၣ် ပှၤကညီလၢကူၣ်ဘၣ်ကူၣ်သ့တဒူၣ်န့ၣ် ပကခိးအါထီၣ်ပှၤကညီစဲးဖိ ဒၣ်ဖိဒံဖိသၣ်သ့ၣ်တဖၣ်နီၤ, ဖိဒံဖိ Okay, စကဲမူဟဲကဒါလီၤလံနီၤ, ယကတဲဘၣ်ဃးဒီးသီသံခိၣ်တၢ်ဂ့ၢ်တစဲးနီၤ, သီသံခိၣ်တၢ်ဂ့ၢ်တစဲးဖိ, တဲဘၣ်ထွဲဘၣ်ကွၢ်လိာ်သးတစဲးတမှဲၤလီၤနီၤ. အဃိန့ၣ် ဟဲကဒါဒီးလံ, ဟဲကဒါဒီးလံ, စကဲမူဟဲကဒါဒီးလံ. တမ့ၢ်ဟဲ debate ပှၤညီဘၣ်, က့ယတဟး debate ပှၤညီဘၣ်ယဲ, ယတဲဆၢပှၤညီလီၤ. ပှၤပခးတဲဆၢပှၤညီလီၤနီၤ. တၢ်သးမ့ၢ်ဘၣ်တဲလီၤပကဒါ ပကစၢ်သးတမံၤခီဒုန့ၣ်, ဝဲဒၣ်ပှၤဒုးပတဲန့ၢ်တၢ်လၢပှၤကညီဖိအဂီၢ်ဒုး ပကဘၣ်တဲလၢပှၤကညီကျိာ်လီၤနီၤ. စကဲမူ နၤလၢအဂ့ၤ အိၣ်ဆူၣ်အိၣ်ချ့, မ့ၢ်အိၣ်ဆူၣ်အိၣ်ချ့. ယတဲဒၣ်မုာ်မးဒီးယၤ, ယတဲဒၣ် စံးဆၢဒၣ်မုာ်မးဒီး, အဃိန့ၣ် ယဘၣ်သးဟဲတဲ ဘၣ်ဃးဒီးသီသံခိၣ်အဂ့ၢ်, ဘၣ်မနုၤအဃိသတးလဲၣ်, ဝဲဒၣ်ဘၣ်ဃးဒီးသီသံခိၣ်အဂ့ၢ်န့ၣ်မး, ပှၤတနီၤနီၤက debate ဒီး ပှၤကညီတနီၤန့ၣ် ကပဲာ်ထံနီၤဖးလီၤ. ယဲယၤဒုးတမ့ၢ်ကပဲာ်ထံနီၤဖးဘၣ်, ကတဲတဲသီတီတီတစၢ်ကၢ်လီၤ. ပကဘ့ၣ်လီၤဆိဆ့ကၤကလၢာ်တၢ်ဖိ, တၢ်ဂိၢ်ပသးကိၢ်ညါထီၣ်လံဧါ သုဆိကမိၣ်, တၢ်ဂိၢ်ယသးတဘီဒီး ပှၤတဲဒၣ်ပှၤဃဲၤန့ၣ် တၢ်ဂိၢ်အသးညီ, ပှၤဘီၣ်န့ၣ် တၢ်ဂိၢ်အသးတန့ၢ်ဘၣ်, အဝဲဒၣ် အကိၢ်မး, မ့ၢ်ဧါသ့ၣ်ညါဘၣ်, မ့ၢ်ယၤတဒုးတၢ်ဂိၢ်ယသး 24 နၣ်ရံၣ်လီၤ. ယကတဲနီၢ်ဆၢတိၢ်လဲၣ်, ယတဲနီၢ်ဆၢတိၢ်လဲၣ်, ယတၢ်ကစီၣ်ယတမၤဘၣ်အၢလၢနီၢ်ဆၢတိၢ် family ဘၣ်. မ့ၢ်ဘၣ်သးတဲဘၣ်သးနီၢ်ဆၢတိၢ် family န့ၣ် ပကဘၣ်တဲအီၤလီၤဆီဆီလီၤ. ပတဘၣ်လိၣ်ယီကျဲၣ်ကျီလၢပတၢ်ကစီၣ်ဘၣ်. တၢ်ဘၣ်အၢဘၣ်သီတဒူၣ်န့ၣ်, တၢ်သူတွံၢ်ခံတဒူၣ်န့ၣ် မၤတပ့ၢ်ဘၣ်. အဝဲဒၣ်ယအဲၣ်ဒိးတဲဘၣ်သးသီသံခိၣ်န့ၣ်, ဒီးလၢန့ၣ် ကပိာ်ထွဲသးလၢမုၢ်မုၢ်အ့တၢ်စံးတၢ်ကတိၤတစဲးတမှဲၤဖိ. အဃိန့ၣ် ယအဲၣ်ဒိးတဲဘၣ်သးဒ်အံၤ, ဘၣ်ဃးဒီးသီသံခိၣ်န့ၣ်, ဘၣ်မနုၤအဃိသတးလၢ ပှၤသ့ၣ်တဖၣ် ကဲသိးမုၢ်မုၢ်အ့မ့ၢ်ဂ့ၤ, ပှၤကဲသိးဒီးလၢမုၢ်အ့ကိးဟ interview ဝဲဒၣ်သရၣ်မုၣ်နီၢ်ကညီဖီအမ့ၢ်ဂ့ၤ, အဝဲဒၣ်နီၤ ခီဖျိလၢ အဝဲဒၣ် Albert ဆိဝါ, Albert ဆိဝါ, Albert တဝါသ့ၣ်ညါဘၣ်, တဲတၢ်အိၣ်တခါဘၣ်ဃးဒီး business န့ၣ် အဝဲသ့ၣ်ဘၣ်သးကျၢၢ်တံၢ်မၤဘၢက့ၤဝဲဒၣ်အဃိသတးန့ၣ်ဒီး အဝဲမုၢ်မုၢ်အ့န့ၣ် ဘၣ်ဆၢထၢၣ်တဲက့ၤဘံၣ်တဲဘၢက့ၤဝဲတၢ် ဘၣ်ဃးဒီးလၢ သီသံခိၣ် campaign န့ၣ် ပမ့ၢ်ဘၣ်တဲန့ၣ် မ့မ့ၢ်ဘၣ်ဖုးတၢ်မ့ၢ်တၢ်တီလၢကဒုးဖျိးသုးမီၤစိရိၤသၢပျၢၤန့ၣ် တဘၣ်ဒိမၤထီၣ်ဝဲဒၣ် campaign နီတကၠိၢ်ဘၣ်. မ့ၢ်တဘၣ်ဃးဒီး business ဘၣ်န့ၣ်, ဘၣ်မနုၤအဃိသတးလဲၣ်. မုၢ်မဆါတနံၤညါအံၤ ပထံၣ်ဘၣ်ဝဲဒၣ်လၢ သုးက့ယဲၢ်လဲၤဒုးဒၣ်လၢသုးက့တၢ, သုးက့ယဲၢ်လဲၤဒုးသကိးဒၣ်လၢသုးက့ခံ, သုးက့ယဲၢ်လဲၤဒုးသကိးဒၣ်လၢသုးက့သၢ, သုးက့ကိးဘ့ၣ်ဒဲးန့ၣ် ဒုးသကိးဒၣ်လီၤ. လၢပကဘၣ်ဃုထၢထီၣ်ဝဲဒၣ်သုးက့လွံၢ်ဘ့ၣ်လီၤဆီဆီဝံၤ မၤထီၣ်သီသံခိၣ် campaign န့ၣ် တမ့ၢ်တၢ်မၤဘၣ်. ပှၤကမျၢၢ်ဖိထံဖိကီၢ်ဖိလၢကီၢ်ပယီၤဒၣ်လဲာ် အိၣ်လၢသုးက့ပူၤ အိၣ်လၢသုးရ့ၣ်ပူၤ သုးဝဲဒၣ်ပူၤသ့ၣ်တဖၣ်န့ၣ် အိၣ်လၢသီသံခိၣ်သ့ၣ်တဖၣ်န့ၣ် ဘၣ်ဃးဒီးတၢ်မၤတခါအံၤန့ၣ် ဖျါတရှင်းဘၣ်. ဖျါတရှင်းဘၣ်အဃိသတးန့ၣ် ကဲထီၣ်က့ၤဝဲဒၣ်တၢ်ပဲာ်ထံနီၤဖး, ဒီးလၢတၢ်ပဲာ်ထံနီၤဖးအဖီခိၣ်န့ၣ် ကအိၣ်ဒၣ်ဒီး တၢ်ထံၣ်လၢအဂ့ၤအိၣ် တၢ်ထံၣ်လၢတဂ့ၤဘၣ်အိၣ်. တၢ်တမံၤဘၣ်တမံၤ ပမၤမ့ၢ်တဖျါရှင်းရှင်း ပျီပျီရှင်းရှင်း လၢကမျၢၢ်ထံဖိကီၢ်ဖိအဖီခိၣ်ဘၣ်န့ၣ် တၢ်ပဲာ်ထံနီၤဖးခဲဖျါထီၣ်လီၤန့ၣ် လီၤတံၢ်လီၤဆဲးလီၤ. ပှၤကညီလၢအပာ်လီၤသးလၢအကူၣ်ဘၣ်ကူၣ်သ့အမံၤလၢမုၢ်မုၢ်အ့ တဂၤန့ၣ်ခီဒုန့ၣ် တဲလီၤသးလၢကူၣ်ဘၣ်ကူၣ်သ့ဒီး နကူၣ်ဘၣ်ကူၣ်သ့လီၤ နပဲာ်ထံနီၤဖးတၢ်တထဲတဘၣ်. မ့ၢ်ဟိးထီၣ်န့ၣ် ဝဲပက့ၤလီၤဘၣ်လၢကီၢ်ပူၤ နက့ၤလီၤကီၢ်မတၤဒုတဘ့ၣ်န့ၣ်အပူၤလဲၣ်လၢ နတသ့ၣ်ညါသ့ၣ်ခီးလၢကီၢ်သူလ့ၤလၢၤဘၣ်န့ၣ် ပှၤကညီလၢအတဲတၢ်လၢတသ့ၣ်ညါကီၢ်သူလ့ၤဘၣ်န့ၣ် မုၢ်မုၢ်အ့, နတဲထီဘိန့ၣ် နထိၣ်သတြီၤဝဲဒၣ် နပှၤကညီကလုာ်လၢကရ့ၣ်နံၤဧါ, နဟးထိၣ်သတြီၤနပှၤကလုာ်လၢကလုာ်ဂၤ တလိၣ်ထိၣ်သတြီၤဘၣ်. နဘၣ်သးမၤန့ၢ်ကရ့ၣ်နံၤတၢ်မၤမၤ နတဲလၢပှၤတဲအၢတဲသီဘၣ်ဃးဒီးသီသံခိၣ်အဂ့ၢ်အကျိၤဒ်အံၤဒ်နုၤ မုၢ်မုၢ်အ့ ယကတဲနၤ, တၢ်ပဲာ်ထံနီၤဖးလၢတၢ်တဲအၢတဲသီန့ၣ် နခွဲးဆါတဘၣ်အီၤ. နတဲလၢနကူၣ်ဘၣ်ကူၣ်သ့အိၣ်, နထီၣ်ကၠိဖျိန degree အိၣ်, န degree န့ၣ် မ့ၢ် degree လၢ နဖျိအတဲာ်အတီၤလီၤခွါ မ့တမ့ၢ်ဘၣ်ခီခီ, နထီၣ်ကၠိနမၤန့ၢ်တၢ်ကူၣ်ဘၣ်ကူၣ်သ့န့ၣ် လၢတၢ်ကူၣ်ဘၣ်ကူၣ်သ့လၢအဘျုးအဖှိၣ်အိၣ်ဧါ. ယဲလၢယတၢ်ထံၣ်တဂၤန့ၣ်မး, မုၢ်မုၢ်အ့န့ၣ် တမ့ၢ်ပှၤကညီလၢကူၣ်ဘၣ်ကူၣ်သ့ဘၣ်. တၢ်လၢမုၢ်မုၢ်အ့န့ၣ် အဖျိအတီၤလီၤ. တၢ်လၢပှၤဖျိထီၣ်အတီၤ 10 န့ၣ် အိၣ်ဝဲခံမျိုး, ပှၤဖျိထီၣ် high school 12 တီၤအိၣ်ဝဲခံမျိုး, ပှၤဖျိထီၣ်ဝဲဒၣ် college န့ၣ် အိၣ်ဝဲခံမျိုး, ကူၣ်ဘၣ်ကူၣ်သ့လီၤတံၢ်လီၤဆဲးအိၣ်, ဖျိတံၢ်ဖျိတီၤ, ထီၣ်ဝံၤတၢ်မံၤအိၣ်, ယဆိကမိၣ်န့ၣ် လၢပှၤဖျိတဲာ်ဖျိတီၤ ပှၤထီၣ်ဝံၤတၢ်မံၤအကျါန့ၣ် မုၢ်မုၢ်အ့ကဘၣ်ပာ် မ့ၢ်တပာ်ဘၣ်ခီဒုန့ၣ်, တၢ်တဲလၢပှၤတဲမုၢ်မဆါတနံၤညါအံၤ, တၢ်တဲလၢပှၤတဲမုၢ်မဆါတနံၤညါအံၤ, ပှၤတၢ်ပဲာ်ထံနီၤဖးမုၢ်မဆါတနံၤညါအံၤ, debate တနံၤ လၢမုၢ်မဆါတနံၤညါဘၣ်ဃးဒီးသီသံခိၣ်န့ၣ်မး, နမ့ၢ်ပာ်လီၤနသးလၢနထီၣ်ကၠိဖျိတုၤလၢ university ယၤ ကဖးန့ၢ်နၤ လီၤတံၢ်လီၤဆဲးတကဲးဖိ, ထီၣ် university မ့ၢ်ယၤ, နပဲာ်ထံနီၤဖးတၢ်တထဲမးတဘၣ်. အန့ၣ်န့ၣ် ပှၤကူၣ်ဘၣ်ကူၣ်သ့အိၣ်တဂၤ, တဲလီၤသးလၢမၤတၢ်လၢထံကီၢ်ဒီးပှၤကလုာ်အဂီၢ် နမၤပှၤကညီတၢ်မၤတမ့ၢ်ဘၣ်. နမၤပယီၤတၢ်မၤပျီပျီရှဲရှဲလီၤ. ဘၣ်မနုၤအဃိသတးလၢပသ့ၣ်ညါဘၣ်လၢနမၤပယီၤတၢ်မၤပျီပျီရှဲရှဲလဲၣ် မုၢ်မုၢ်အ့. နီၣ်ဂံၢ်တၢ နဖးပှၤကညီတဘၣ်ခဲလၢာ်ဘၣ်. နီၣ်ဂံၢ်ခံထီဘိန့ၣ် နတဲလၢပှၤကညီဖိန့ၣ် တကျၢတကျံဘၣ်. ဝံၤဒီးနီၣ်ဂံၢ်သၢ, နတဲလၢတၢ်လၢကီၢ်သူလ့ၤန့ၣ် နတသ့ၣ်ညါဘၣ်. အမ့ၢ်ဝဲ, နကဲပှၤကရ့ၣ်နံၤဒီး တမ့ၢ်နကဲပှၤကညီဒီး နဟဲပ့ၤပိာ်လၢပှၤကညီကျါမၤမတၤဒ်လဲၣ်. နတၢ်ကူၣ်ဘၣ်ကူၣ်သ့အိၣ်န့ၣ်မ့ၢ် မုၢ်မုၢ်အ့ ယကတဲနၤ, နမ့ၢ်တဖျိ, နဖျိတတဲာ်ဖျိတီၤဘၣ်ခီဒုန့ၣ်, ယဆိကမိၣ်တၢ်ကူၣ်ဘၣ်ကူၣ်သ့လၢနအိၣ်ခဲခဲအံၤန့ၣ်, နမ့ၢ်အဲၣ်ဒိးလၢပှၤထံၣ်နၤလၢနကဲပှၤတဂၤလၢတၢ်ကူၣ်ဘၣ်ကူၣ်သ့အိၣ်န့ၣ်, လၢအလုၢ်အပှ့ၤအိၣ်န့ၣ် နအါထီၣ်နကိာ်ပူၤန့ၣ် နတလိၣ်လၢတဲလီၤနသးလၢယၤအံၤထီၣ်ကၠိဖျိ, ယမၤတၢ်သ့, ယတဲတၢ်သ့, အတအိၣ်ဘၣ်. ပှၤကညီတဂၤန့ၣ် အမူၤတံၤထီၣ်သးလၢ အတၢ်သကဲးပဝး အတၢ်စံးတၢ်ကတိၤ အတၢ်အိၣ်မူလီၤ. တၢ်လၢပဂ့ၤန့ၣ်မ့ၢ် ပှၤတလိၣ်ဟဲတဲပှၤဘၣ်, ပှၤတလိၣ်လၢပကစၢ်တဲလီၤပသးဘၣ်, ပှၤကဘၣ်တဲပှၤခီ. နၢ်ဟူဧါမုၢ်မုၢ်အ့, နတဲအီၤမ့ၢ်ဘၣ်သး debate နၤတဂၤဂၤန့ၣ်, ပှၤကဘၣ် debate နၤလၢကီၤလၤဝါကျိာ်, ပှၤမၤသီသံၣ်ခိၣ်တၢ်ဂ့ၢ်ခဲခဲအံၤန့ၣ်, ပှၤမၤတၢ်လၢပှၤကညီဖိအဂီၢ် ပှၤတမၤတၢ်လၢပယီၤအဂီၢ်ဘၣ်, ပှၤတမၤတၢ်လၢကီၤလၤဝါအဂီၢ်ဘၣ်, ပှၤကဘၣ်လဲၤ debate နၤလၢကီၤလၤဝါကျိာ်န့ၣ်, ပှၤကညီဖိ သူၣ်က့သးပှၢ်, ပှၤကညီထံလီၢ်ကီၢ်ပူၤ, ကလဲၤနၢ်ပၢၢ်ကဲလီၤ. အဘၣ်လီၤ, ပှၤမ့ၢ်လဲၤ debate နၤလၢကီၤလၤဝါကျိာ်န့ၣ် နမံၤကဒိၣ်သၣ်ကဒိၣ်လၢနတၢ်ကူၣ်ဘၣ်ကူၣ်သ့အိၣ်နတဲကီၤလၤဝါဘၣ်န့ၣ် မုၢ်မုၢ်အ့ ကီၢ်သူလ့ၤမး နမ့ၢ်တသ့ၣ်ညါဘၣ်န့ၣ်မး, KNU မ့ၢ်ဂ့ၤ, KNLA မ့ၢ်ဂ့ၤ, ဘၣ်ဃးဒီးကညီဖိအတၢ်ဖံးတၢ်မၤန့ၣ် ပာ်သးတဂ့ၤ. ဝဲဒၣ်စးထီၣ်လၢပတၢ်အိၣ်မူအပူၤ ပသ့ၣ်ညါဘၣ်န့ၣ်မး, ကီၢ်သူလ့ၤလီၤပသ့ၣ်ညါ, ပတသ့ၣ်ညါ KNU ဘၣ်. နၢ်ဟူဧါ, နတဲလၢပှၤတဲကြီတၢ်, ပှၤကညီလၢတဲလီၤတၢ်သ့ၣ်တဖၣ်အံၤ တဲကြီတၢ် ဘၣ်ဟးကွၢ်တၢ်ကစီၣ်လၢအဒိၣ်အထီ, န့ၣ်တၢ်ကစီၣ်န့ၣ် popular သနီၤ, ပှၤ မတၤတဂၤစးထီၣ်တၢ်လဲၤမုၢ်မုၢ်အ့ ကီၢ်သူလ့ၤနတသ့ၣ်ညါဘၣ်န့ၣ် ပာ်သဲးသးတဂ့ၤ. မ့ၢ်တဲလၢထံၣ်န့ၣ် ပှၤအံၤတၢ်ကူၣ်ဘၣ်ကူၣ်သ့အိၣ်အဃိသတးန့ၣ် တဘၣ်သးအထိၣ်တတြီသးလၢပှၤကညီဃၣ်ဃၢၤဘၣ်. နတၢ်ကူၣ်ဘၣ်ကူၣ်သ့န့ၣ်မး အီၣ်တၢ်စၢ်တၢ်ကူၣ်ဘၣ်ကူၣ်သ့အဃိသတးန့ၣ် နအါထီၣ်နကိာ်ပူၤထံကီၢ်န့ၣ် အိၣ်ကနဲၣ်အီၣ်တၢ်စၢ်တၢ်စံးတၢ်ကတိၤလဲၣ်လဲၣ်လီၤ. ပှၤကူၣ်ဘၣ်ကူၣ်သ့တဂၤန့ၣ်မး တဲဒၣ်ထံကီၢ်န့ၣ် လၢပညါသးသးဘျီန့ၣ် ပှၤကနၣ်ထံကီၢ်န့ၣ် အီၤဘၣ်လီၤ. အဘၣ်ကမၣ်န့ၣ် ပှၤသ့ၣ်ညါလီၤ. နဲနတဲဒၣ်ထံကီၢ်န့ၣ်ယါ အိၣ်ကနဲၣ်လၢနတၢ်တဲန့ၣ် နပာ်ဆံးပှၤကညီလဲၣ်လဲၣ်လီၤ. ပှၤလဲၤ debate လၢသီသံၣ်ခိၣ်အဂ့ၢ် ပပှၤကလုာ်ပပှၤကညီဒီတကလုာ်အတၢ်ဖံးတၢ်မၤ ပှၤကဘၣ်လဲၤ debate နၤလၢကီၤလၤဝါကျိာ် ဆိကမိၣ်လီၤနသး နတဲကီၤလၤဝါမ့ၢ်ဘၣ်ဝဲသၢပျၢၤန့ၣ်မး မုၢ်မုၢ်အ့ နတဲလီၤတၢ်ကစီၣ်တနံၤဘၣ်တနံၤန့ၣ် တလိၣ်လၢနဘၣ်အိၣ်ခိးလၢပှၤလဲၤ debate နၤလၢကီၤလၤဝါကျိာ်ဘၣ်. တဲလီၤက့ၤတၢ်လၢကီၤလၤဝါကျိာ်ကိးနံၤဒဲးန့ၣ် နလိၣ်ဟဲတဲလၢ အဝဲဒၣ် ဂီၤနံၤဟါလၢအဂ့ၤ အံၤတနံၤညါအံၤ ပကနီၤဟ့ၣ်ဒီးခီလီၤသး ပတဘၣ်လီၤမၤယဲန့ၣ်ဘၣ်. စးထီၣ်တဲလၢကီၤလၤဝါကျိာ်န့ၣ် ပှၤအံၤ နဆိကမိၣ်န့ၣ် ပှၤအိၣ်အမဲရကၤကီၢ်ဝဲ တဲကီၤလၤဝါမ့ၢ်ဘၣ်ဒီး အထီၣ်လၢမူခိၣ်ဘီမုၢ်န့ၣ် ပှၤတဲကီၤလၤဝါတဘၣ်ဘၣ်နာ်က့ ပှၤလုၢ်လီၤဘၣ်သမူသမူဃဲဃဲလီၤ. တမ့ၢ်တဘၣ်လဲၤလုၢ်ပှၤညီဘၣ်. နဟဲအိၣ်လၢထံချၢကီၢ်ချၢ နတဲကီၤလၤဝါဘၣ်ဘျီဒုး နကဘၣ်ဟးစ့ၢ်ကီးနပှၤကလုာ်ကဒဲကဒဲလၢကီၤလၤဝါ, သီသံၣ်ခိၣ်တၢ်ဂ့ၢ်န့ၣ် ပဘၣ်လဲၤတဲလၢကီၤလၤဝါလၢတၢ်ဂ့ၢ်တၢ်ကျိၤမတၤဒုးအဖီခိၣ်လီၤ. ပတဲလၢပပှၤကလုာ်အဂီၢ်, ပကသူပှၤကညီလီၤ. နဘၣ်သးသူကီၤလၤဝါသူနၤတဂၤန့ၣ် ကွၢ်လီၤလၢန live ခိၣ်န့ၣ်ဒီး တဲကီၤလၤဝါတဂၤတဲသိးပှၤပျုၢ်န့ၣ် နဟူဧါ, နတဲဘၣ်လဲၣ်, တၢ်ဂ့ၢ်တၢ်ကျိၤတဒူၣ်အံၤ ပှၤပဲာ်အၢပဲာ်သီဝဲ, ပှၤတပဲာ်အၢပဲာ်သီဘၣ်. ပှၤအဲၣ်ဒိးလၢထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် နၢ်ပၢၢ်ဝဲဒၣ်တၢ်ဂ့ၢ်သ့ၣ်တဖၣ်အံၤ ဘၣ်ဃးဒီးသီသံၣ်ခိၣ်န့ၣ် ခီဖျိလၢဖျါတပျီတရှဲတလ့ဘၣ်အဃိသတးန့ၣ် ပှၤအါဒံအါဂၤသ့ၣ်တဖၣ်န့ၣ် ဘၣ်သးသ့ၣ်ညါဘၣ်သး မ့မ့ၢ်ဘၣ်ဖုးလၢ တၢ်ဂ့ၢ်တခါအံၤ သုးက့လွံၢ်ဘ့ၣ်ကဒုးဖျိးသုးမီၤစိရိၤ တံၢ်တံၢ်နီၢ်နီၢ်ခီဒုန့ၣ် ပတဘၣ်တဲ, ပကဘၣ်ပဲာ်ထံနီၤဖး ဒုးသ့ၣ်ညါထံဖိကီၢ်ဖိကမျၢၢ် အလီၢ်တအိၣ်ဘၣ်. ဒီးနသုနာ်က့ သုကဘၣ်သူၣ် ဂီၤလၢသုတၢ်ဖံးတၢ်မၤတခါဝဲအံၤ, ဝါ Facebook ဖုကဒိ ဖုလ့ၤခိၣ် တၢ်ဖံးတၢ်မၤတခါဝဲအံၤနာ်က့န့ၣ် ကလဲၤသးလၢကလီကလီ ကမျၢၢ်ထံဖိကီၢ်ဖိသးကဒ့ဒီ အလီၢ်တအိၣ်ဘၣ်. ခီဖျိလၢသုတၢ်ဖံးတၢ်မၤန့ၣ် တမ့ၢ်ဒ်သိးဒီးလၢ main project အခီၣ်ထံးတၢ်စံးတၢ်ကတိၤဘၣ်အဃိသတးန့ၣ် သုဘၣ်ဂုာ်ကျဲးစၢးပဲာ်ဘၢက့ၤ မၤဘၢက့ၤ ဖျါဖျါဖျါရှဲရှဲလံ. လၢညါခါန့ၣ်မး ပတဲလၢတၢ်ပဲာ်ထံနီၤဖးအဖီခိၣ်လီၤ. ခဲခဲအံၤန့ၣ် ပထံၣ်ဘၣ်လၢသုအါဒံအါဂၤ မၤဘံၣ်မၤဘၢက့ၤ အဝဲဒၣ် Albert Chu အတၢ်ဂ့ၢ်သ့ၣ်တဖၣ်အတဲလီၤတၢ်အခါန့ၣ် အဃိန့ၣ် မုၢ်မုၢ်အ့ နမ့ၢ်ကူၣ်ဘၣ်ကူၣ်သ့န့ၣ်မး က့ၤလီၤလၢထံလီၢ်ကီၢ်ပူၤ ကဲသိးဒီးပှၤညီန့ၣ် က့ၤဟ့ၣ်လီၤနသး, မ့မ့ၢ်နကက့ၤကဲ အဝဲဒၣ်ကသံၣ်သရၣ်မုၣ်ဧါ, ကဲ ဝဲန့ၣ်ကဲဘျုးကဲဖှိၣ်, နကက့ၤကဲကၠိသရၣ်မုၣ်ဧါလၢနပှၤကလုာ်အဂီၢ်, ကဲ နကကဲဘျုးကဲဖှိၣ် ပှၤတမၢလၢနဆ့ၣ်နီၤအိၣ်ဖဲလၢ ဒီပုၢ်ဝဲၢ်ဘၣ်ဘၣ်ကယၤမး ဘၣ်ဒီးအဝဲဟးတဲတခီဒဲးတခီတၢၤတၢ်လၢန YouTube ပူၤတဂ့ၤ. နတဲယဲလဲၣ်, ပှၤတဒူၣ်အံၤတဲလီၤတၢ်န့ၣ် ဟးဃါလိာ်သး ဟးအ့န့လိာ်သးန့ၣ်လၢ မၤအီၤ YouTube အပူၤ, ယတဲနၤမုၢ်မုၢ်အ့, စးလၢယတဲ social media အံၤမး, Facebook ဧါ YouTube ဧါ ယတအီၣ်ဘၣ်စ့နီတဘၣ်ဘၣ်ဒံးဘၣ်. နဟါ, ဘၣ်သ့ၣ်နၤဒ်နကန့ၢ်ဘၣ်စ့လၢ YouTube ဧါသၢ ဝဲဒၣ်ပတန့ၢ်ဘၣ်ဘၣ်. အဃိန့ၣ် ယကတဲနၤမုၢ်မုၢ်အ့, နမ့ၢ်တဲလၢပှၤတဲလီၤတၢ်ကစီၣ်သ့ၣ်တဖၣ်အံၤ တဲနါကိၤတဲမနၤ နဘၣ်လိၣ်ကိၢ်ဘၣ်လိၣ်ဂီၤအလီၢ်တအိၣ်ဘၣ်, နဟါ. ယဲယမ့ၢ်တဲဒ်တနီၤစိၤယခံဘၣ်, တဘၣ်တမၢနီၤစိၤနခံနီတဂၤဘၣ်. တၢ်သးဝဲတအဲၣ်ဒိးလၢနဟီၣ်တဘျီဒီးဘၣ်ဟီ. သီသံခိၣ်န့ၣ် မ့မ့ၢ်ဘၣ်ဖုးတၢ် တၢ်မ့ၢ်တၢ်တီသၢပျၢၤန့ၣ်မး, ပှၤတမၤဘၣ်တအိၣ်ဘၣ်. ခဲခဲအံၤ နလဲၤ interview က့ၤသုးက့တၢခံသၢယဲၢ်အသုးက့ခိၣ်တဝီဒီးမး ပကကွၢ်စၢ်သုတၢ်စံးတၢ်ကတိၤ ဝါ Facebook တၢ်စံးတၢ်ကတိၤ Albert Cho တၢ်စံးတၢ်ကတိၤလၢ သုးက့လွံၢ်ဂၤ သုးက့ခိၣ်လွံၢ်ဂၤတၢ်စံးတၢ်ကတိၤ ကဒ်သိးဘၣ်သးသ့ၣ်ညါပၠး. ပဝဲဒၣ်ပှၤကဲသုးန့ၣ် ပှၤသ့ၣ်ညါလၢ ပှၤမ့ၢ်ဒိးန့ၢ်ဘၣ်တၢ်ဆီၣ်ထွဲမၤစၢၤ ပှၤမ့ၢ်ကဒုးဘၣ်တၢ်န့ၣ် ပှၤသးခုလီၤ. နသုန့ၣ်မး, သုပာ်သးလၢသုတၢ်ကူၣ်ဘၣ်ကူၣ်သ့အိၣ်နာ်က့ သုကူၣ်အၢကူၣ်သီကဒါသုပှၤကလုာ်တဒူၣ်န့ၣ် နတဲကလဲၣ်, ပှၤက့ၤလီၤလၢထံလီၢ်ကီၢ်ပူၤန့ၣ် ပှၤမၤလၢအဂ့ၤကတၢၢ်လီၤ. ပှၤကိးဂၤဒဲးမၤသကိးတၢ်လီၤ. ကလုာ်ဒူၣ်ကီၢ်ကဟဲမၤသကိးတၢ်လီၤ. ပှၤသ့ၣ်ညါကခဲအံၤတမ့ၢ်ဘၣ်. ရခၢၣ်ဂ့ၤ, ခ့ၣ်ဂ့ၤ, ကခ့ၣ်ဂ့ၤ, ကရ့ၣ်နံၤမ့ၢ်ဂ့ၤ, ဟဲဟံးန့ၢ်တၢ်မၤလိတၢ်သိၣ်လိလၢပှၤကညီ အဝဲဒၣ်အကျါလီၤန့ၣ် ပှၤသ့ၣ်ညါလၢာ်လံ, နတဲမးပှၤသ့ၣ်ညါတမ့ၢ်ဘၣ်. ကီၢ်သူလ့ၤမးနတသ့ၣ်ညါဘၣ်န့ၣ်မး, နမၤတၢ်မၤလၢပှၤကညီ Karen community အမတၤလဲၣ် social worker နမၤမးတသ့လၢၤဘၣ်. တၢ်ကီၢ်သူလ့ၤမးနတသ့ၣ်ညါ, နကစၢ်ကီၢ်မးနတသ့ၣ်ညါ. သုဟဲတဲယၤနာ်က့, ပှၤတဲနၤဝဲတၢ်နတဲတဘၣ်. ဘၣ်သးကနၣ်နကလုၢ်ဘၣ်. တဘၣ်သး debate နၤတကၢတကၢယံၤဘၣ်. အဃိန့ၣ် တၢ်လၢပှၤကညီတဂၤမ့ၢ်ကူၣ်ဘၣ်ကူၣ်သ့အတီၢ်အိၣ်အပတီၢ်အိၣ်နာ်က့, အဝဲဒၣ် certificate အိၣ်အအိၣ် university လဲၤမၤ degree အအိၣ်နာ်က့, နဝၤ, ယကတဲပျးဘၣ်နၤ အမဲရကၤတၢ်ဟၢတၢ်အိၣ်မူတစဲးဖိ, န degree အိၣ်ဖဲအိၣ် doctor degree ဂ့ၤ, nursing degree မ့ၢ်ဂ့ၤ, lawyer degree မ့ၢ်ဂ့ၤနီၤ, PhD မ့ၢ်ဂ့ၤ, နတၢ်, န degree တဒူၣ်န့ၣ် နမ့ၢ်တကျိၤတကျါဘၣ် နသူမ့ၢ်တသ့ဘၣ်န့ၣ်မး degree န့ၣ်အိၣ်ကလီလီၤလၢဟံၣ်ပူၤ. အဃိန့ၣ် နဘၣ်သ့ၣ်ညါတခါလၢတၢ်လၢကီၢ်အမဲရကၤအံၤန့ၣ် အတပာ်ဒိၣ်ပှၤကညီလၢ degree အိၣ်ထဲသိးနၤဘၣ်. ပှၤကဘၣ်လဲၤ debate နၤလၢကီၤလၤဝါကျိာ်, နအဲၣ်ဒိးပာ်ခီပညီကဲလဲၣ် တဲဝဲဒ် နအဲၣ်ဒိးထံၣ်လၢကီၤလၤဝါသ့ၣ်တဖၣ်နၢ်ပၢၢ်ဝဲတၢ်စံးတၢ်ကတိၤဘီဒုး, အဝဲဒၣ်, ကဲသိးဒီးလၢပှၤတဲနၤမ့ၢ် foul ဘီဒုး နကဟံး against ပှၤကညီန့ၣ်, ယကတဲနၤ, န translate နတဲကီၤလၤဝါဘၣ် န translate န့ၢ်ပှၤကညီသ့, တမ့ၢ်လၢၤဒီး မ့ၢ်ဟိးထီၣ်န့ၣ် ပှၤတကျၢၤသံတကျၢၤခီဘၣ်, ပှၤတကျၢၤသံတကျၢၤခီဘၣ်. တဲဒၣ်လၢပှၤကညီဖိအဂီၢ်ဒီး ဘၣ်လဲၤတဲလၢကီၤလၤဝါကျိာ်, ဘၣ်လဲၤ debate လၢကီၤလၤဝါကျိာ်ဘၣ်လီၤ. ယတဲနၤ, ပှၤကညီန့ၣ်အိၣ်ခံကလုာ်. ပှၤကညီန့ၣ်အိၣ်ခံကလုာ်, ဖျိထီၣ်ကၠိလၢဖျိလၢ တၢ်ကူၣ်ဘၣ်ကူၣ်သ့ဟံးန့ၢ်ဝဲဒၣ် ကၠိတၢ်ကူၣ်ဘၣ်ကူၣ်သ့အိၣ်, ဖျိတဲာ်ဖျိတီၤ, ကၠိသရၣ်ဒိၣ်ဖျိအီၤအိၣ်, မ့တမ့ၢ်န့ၣ် ပှ့ၤ certificate အိၣ်. ထီၣ်ကၠိအသီပှဲၤန့ၢ် certificate အီၤဒီးအိၣ်. အမဲရကၤကီၢ်အံၤန့ၣ် သုဆိကမိၣ်နဲအကီၢ်ဧါ, တကီၢ်ထဲန့ၣ်ထၢဘၣ်. တၢ်သးနဘၣ်မၤလ့ၤအါ နမ့ၢ်ထီၣ် college န့ၣ်, နလဲၤထီၣ် college တနွံခံသီ နကဘၣ်ဟဲက့ၤမၤလ့ၤန့ၣ် လီၤလီၤကဲသိးနဘၣ်မၤ နထီၣ်ကၠိယဲၢ်သီယံၤ, homework န့ၣ်အါမး. ဘၣ်ဆၣ်နာ်က့ homework နမၤလၢဟံၣ်လဲၣ်, နမ့ၢ်မၤလၢနသမုၣ်သကိးသ့ၣ်န့ၣ် န homework နမၤမ့ၢ်ဝံၤ နတီၢ်ထီၣ်မ့ၢ်ဘၣ်ဆၢဘၣ်ကတီၢ် due date deadline မ့ၢ်ဘၣ်န့ၣ် နမ့ၢ်မၤလံဒီး, ဘၣ်ဘျီဘၣ်ပှၤတဲပၠးနီၢ်ဆိ take home test ဒံး, တမ့ၢ်လၢန knowledge တအိၣ်ဘၣ်နာ်က့ နမၤလၢနသကိးဒ်သိးနသကိးမၤမ့ၢ်ဘၣ်နမၤဘၣ်လီၤဒီး န share န့ၣ်လီၤဒီး မ့ၢ်လၢပမ့ၢ်ထီၣ်ဘၣ်ကၠိလၢအမဲရကၤကီၢ်နီတဘျီဘျီဘၣ်ခီဧါ. ပှၤဖျိထီၣ်ကၠိခဲအံၤတဲနၤ, high school ကၠိဖိခဲအံၤ translate န့ၢ်အမိၢ်အပၢ်တၢ်တဘၣ်ဘၣ်ဒီဒူၣ်, န့ၢ် high school certificate ကနၤ, တနီၤနီၤန့ၣ် ထီၣ်ကၠိဝံၤမၤတၢ်မၤတမုာ်ဘၣ်, လဲၤထီၣ် college, ထီၣ် college ဝံၤဒီး လဲၤမၤတၢ်မၤလၢအမိၢ်အပၢ်ဒီဒူၣ်. ဖဲလၢထီၣ် college အဆၢကတီၢ်န့ၣ် လၢာ်ပၠးလၢပဒိၣ်က့ financial aid, လၢာ်ပၠးလၢ scholarship, ပဒိၣ်က့, ဖဲအယ့ၢ်ပူၤန့ၣ် အမိၢ်အပၢ်ဘၣ်ထုးထီၣ်ဒီးလ့ၤပှ့ၤမတၤဒုပှ့ၤန့ၣ်, ဝံၤထီၣ် college, bachelor degree, associate degree န့ၢ်လံ, လဲၤမၤတၢ်မၤဖဲလဲၣ်. လဲၤကျီတၢ်ညၣ်လၢအမိၢ်အပၢ်, မ့တမ့ၢ်ဘၣ်ဒီး လဲၤဘိၣ်ဟၢ, လဲၤဘိၣ်တၢ်, လဲၤအဝဲဒၣ်ဟၢ, လဲၤမၤ ice cream ယိာ်ဒီး ice cream ယိာ်, မ့ၢ်လဲၤမၤလၢတၢ်သူတၢ်သၣ်ယိာ် တၢ်သူတၢ်သၣ်ယိာ်, အထူးခြားမတၤဒုလီၤန့ၣ်, တၢ်ကဲန့ၣ် ဆိကမိၣ်န့ၣ် ပတထံၣ်ဘၣ်, ထံၣ်ဘၣ်ဘျဲလံ. အဃိန့ၣ် တၢ်လၢပှၤကညီတဂၤ တၢ်ကူၣ်ဘၣ်ကူၣ်သ့အိၣ်န့ၣ်ယါ, ကဲသိးနဲန့ၣ် တၢ်ကူၣ်ဘၣ်ကူၣ်သ့အိၣ်န့ၣ် ပတပာ်လၢပှၤကညီလၢတၢ်ကူၣ်ဘၣ်ကူၣ်သ့အိၣ်လၢအသးဆးဘၣ်. ပပာ်ပှၤကညီလၢတၢ်ကူၣ်ဘၣ်ကူၣ်သ့အိၣ်လၢအသးတဆးဘၣ်, တၢ်သ့ၣ်ညါတအိၣ်ဘၣ် တဲဆါကဒါပှၤကလုာ် ပှၤကညီ ပာ်ဆံးအပှၤကလုာ်လီၤ. ပှၤကညီတဂၤ တၢ်ကူၣ်ဘၣ်ကူၣ်သ့အိၣ်ဖဲအိၣ် ယတဲနၤ, မ့ၢ်ပာ်ဆံးအပှၤကလုာ်န့ၣ် အတမၤလဲၤထီၣ်လဲၤထီအပှၤကလုာ်ဘၣ်န့ၣ် ယတဲနၤ ပှၤဝဲန့ၣ်မး ထီၣ်ကၠိလၢာ်ဂီၤကလီအတၢ်ဆၢကတီၢ်လီၤ. အီၣ်လၢာ်ဂီၤကလီမ့ၤလီၤ. နဝၤ မ့ၢ်ဟိးန့ၣ် ပှၤတက့ၤလီၤဘၣ်ဘၣ်, ပှၤတက့ၤလီၤဘၣ်ဘၣ်, တလိၣ်က့ၤလီၤ. နမ့ၢ်က့ၤလီၤ KNU ကျါဒီး KNU ဟးပၠးနၤလၢ ပမၤတၢ်တခါအံၤဂ့ၤဂ့ၤဂ့ၤ, မ့မ့ၢ်လၢတၢ်စံးတၢ်ကတိၤဒု ပကနၣ်ဘၣ်ပနၢ်ကိးခါဒဲးသု. မ့ၢ်ဧါ, မ့ၢ်တၢ်ဖံးတၢ်မၤမ့ၢ်အိၣ် တၢ်ကူၣ်ဘၣ်ကူၣ်သ့အိၣ်ဒီး က့ၤလီၤတုၤလံဒီး တၢ်ဘၣ်တဘၣ် ပဲာ်ထံနီၤဖးတဘၣ်ဘၣ်, နဖးနးယါမး. ကဲသိးသီသံၣ်ခိၣ် campaign န့ၣ် နတဲဖဲနတဲယကတဲနၤ, ဘၣ်မနုၤအဃိသတးလၢ ပှၤသးဒ့ဒီလဲၣ်, ပှၤနာ်က့ခီၣ်ထံးနာ်က့ပသးဆူၣ်လီၤ ပမၤလီၤ. ပပှၤကလုာ်ကမၤနၢၤတၢ်အဃိသတးန့ၣ်, ဘၣ်ဆၣ်သနာ်က့တကဲထီၣ်ကဲန့ၣ်ဘၣ်, ကဲထီၣ်ကဒါလၢ scammer ထွံၣ်ဖးလ့ၤခိၣ် ဖုလ့ၤခိၣ် face page တဒုန့ၣ်, ဖံးတၢ်မၤတၢ်တမုာ်ဘၣ်, သူအီၤပှၤကလုာ်, ဆါအီၤပှၤကလုာ်, ဟးလၢပှၤကလုာ် donation က့, ဖျီသးလၢ donation က့, ဟးမၤလီၤမုၢ်လီၤဖးတၢ်လၢ donation က့. ဟးဃုထၢတၢ်, ဟးဃုထၢ donation လၢကမၤဃူမၤဖိးထီၣ်က့ၤအပှၤကလုာ်တမ့ၢ်ဘၣ်လၢသုန့ၣ်, သုဟးဃုထၢ donation က့လၢ သုကလံၣ်အီၣ်သုပှၤကလုာ်ဒ်လဲၣ်, ဘၣ်ဒီးသုက့ၤလီၤမၤလီၤဖးတၢ်လၢထံလီၢ်ကီၢ်ပူၤဒ်လဲၣ်, သုခိၣ်နူာ်ဃိပူၤန့ၣ်မး, အိၣ်လၢသဒီၣ် သဒီၣ်ခိၣ်နူာ်တၢ်န့ၣ် နသုဆိကမိၣ်န့ၣ်ကလီၤ, ဝဲ face page န့ၣ် အက့ၤလီၤမၤတၢ်လၢဖုလံာ်ခိၣ် face page ထွံၣ်လံာ်ခိၣ်တဒုန့ၣ်, အက့ၤလီၤမၤလၢသုမှဲခံကၠိ, နဆိကမိၣ်န့ၣ် အဆက်ဆံပှၤညီ, ပှၤသုးမုၢ်သရၣ်မုၣ် ပှၤကၠိဖိသ့ၣ် ဆက်ဆံဝဲတဂၤတဂၤ, တဒ်သိးဧါ, တဒ်သိးဘၣ်. ပှၤကညီလၢမၤသးလၢ ပှၤကၠိဖိလၢမၤသးဖျဲးမၤသးလၢဝဲဒၣ်လီၤ, ပှၤ face page ဆက်ဆံ တၢ်လၢပှၤ face page န့ၣ် ကဲပှၤကညီလၢအခွဲးဆါပာ်, အဝဲခွဲးဆါဝဲဒၣ် အပှၤကလုာ်အပတီၢ်နသ့ၣ်ညါ, အကစၢ်နာ်က့ college မတၤဒု degree အိၣ်လီၤ, နဝဲ face page န့ၣ် အိၣ်ဝဲဒၣ် ထီၣ်ဝဲဒၣ် တၢ်မၤလီၤမုၢ်လီၤဖးကၠိ တၢ်လၢဝဲ face page န့ၣ် အထီၣ်ကၠိလၢနီၣ်ဝ့, လဲၤထီၣ်ဝဲဒၣ်မ့ၢ် online ကၠိ, လဲၤထီၣ်ဝဲဒၣ်ကၠိလၢကဘၣ်မၤလီၤမုၢ်လီၤဖးအခိၣ်အနၢ်အပှၤကလုာ်ဒ်လဲၣ်ကၠိ, အဖျိထီၣ်ဝဲဒၣ်ကၠိယဲန့ၣ်အဃိသတးန့ၣ် အဝဲက့ၤလီၤလၢထံလီၢ်ကီၢ်ပူၤဘျီဒုန့ၣ် အဘၣ်မၤလီၤဖးဒၣ်ယဲန့ၣ် တၢ်န့ၣ် ဖုလံာ်ခိၣ် face page အတၢ်အိၣ်မူ, ပှၤကညီလၢထံလီၢ်ကီၢ်ပူၤသ့ၣ်တဖၣ် မ့ၢ်တသ့ၣ်ညါ face page အဂ့ၢ်ဘၣ်န့ၣ်, ဘၣ်သ့ၣ်အတၢ်ကပာ်ဒိၣ်ပာ်ထီအီၤ, အတၢ်ကဆိကမိၣ်ဒိၣ်အီၤ, မ့ၢ်သ့ၣ်ညါဖျၢၣ် face page အဂ့ၢ်န့ၣ် ယတဲနၤ လဲၤသုးက့တဘ့ၣ်မးဘၣ်တတူၢ်လိာ်ဘၣ်. ပဖံးအီၣ်မၤအီၣ်မ့ၢ်တမုာ်ဘၣ်နာ်က့ဒီး, ပမၤတၢ်မ့ၢ်တကဲဘျုးလၢပှၤဂီၢ်ဘၣ်နာ်က့ဒီး, မ့ၢ်ဧါ, မၤလီၤဖးတၢ်တဂ့ၤသု. Famous separation တၢ်န့ၣ်နဟူဧါ, ဖုလံာ်ခိၣ်ဝါ face page န့ၣ်, လၢမုၢ်မုၢ်အ့န့ၣ်, ခံဂၤန့ၣ် ပလီၤသးလၢကူၣ်ဘၣ်ကူၣ်သ့တပှၢ်တၢၢ်လီၤ. နသုတဲလၢ မုၢ်မုၢ်အ့တဲလၢ ဝါ face page လၢဝဲ မုၢ်မုၢ်အ့ဝါ face page မ့ၢ်တအိၣ်ဘၣ်န့ၣ် ကၢ်သိးလဲၤကန့ၢ်ဧါ, အန့ၣ်, သုခံဒုန့ၣ်မ့ၢ်တအိၣ်ဘၣ်န့ၣ်န့ၣ်, ဘၣ်မနုၤအဃိသတး သုတသ့ၣ်ညါကီၢ်သူလ့ၤ, သုတသ့ၣ်ညါလၢသုကလဲၤမၤန့ၢ်က့ၤသုကီၢ်သူလ့ၤယဲလီၤ. အန့ၣ် မုၢ်မုၢ်အ့ဧၢ ဝံသးစူၤလီၤ, ဝံသးစူၤလီၤ. နသုခံဂၤမ့ၢ်တအိၣ်ဘၣ်န့ၣ်ယါ, န့ၢ်တၢ်ညါန့ၣ်, ဟ့ၣ်ပၠးနၤလၢမုၢ်နံၤမုၢ်သီဒံး ပံပိာ် ဝဲဒၣ်ပမၤတၢ်လၢပပှၤကလုာ်အဂီၢ်န့ၣ်, ပမၤပပှၤကလုာ်လီၤ. နဝၤ, ပတမၤန့ၢ်ပယီၤတၢ်မၤဘၣ်. ကဲသိးဒီးဖုလံာ်ခိၣ် face page တဖၣ်န့ၣ်, မ့ၢ်ဘၣ်က့ၤလီၤဖျီသးလၢယိၤကီၢ်ညါလၢတၢ်ဂ့ၢ်မနုၤလီၤ. ဟါ, မၤတမ့ၢ်အိၣ်လၢယိၤကီၢ် ဘၣ်က့ၤလီၤဝဲ, ဘၣ်က့ၤမၤဃံမၤလၤအမဲာ်သၣ်ဒီး တၢ်မဲာ်သၣ်တဘ့ၣ်န့ၣ် လီၤဂာ်က့ၤလၢ တီၢ်အုၣ်တီၢ်ပိာ်လၢာ်လံဒီး လံာ်အီၤဒီးလံာ်ကလီၤဆူၣ်လီၤထဲးလၢာ်လံဒီး ဟးလံၣ်အီၣ်လီတပှၢ် ပှၤသူၣ်က့သးပှၢ်န့ၣ် တုၤလၢခိၣ်သၣ်ဃံဆူၣ်လီၤထဲးန့ၣ် နဝၤ face page န့ၣ်, သုမ့ၢ်တသ့ၣ်ညါ face page အဂ့ၢ်လၢထံလီၢ်ကီၢ်ဘၣ် သုကပာ်ဒိၣ်အံၤတဲသု. ဟဲအိၣ်လၢထံချၢကီၢ်ချၢယံာ်ဒီးတဲကလီၤဝါကဘၣ်တစဲးတမှဲး, ဘၣ်က့ၤလီၤလၢနဘျီဆဲးသရူးဆဲးသရၣ်သး, အမ့ၢ်အိၣ်ဘၣ်လၢနီၣ်ဝ့န့ၣ်, အကဘၣ်လဲၤသ့ဃုာ်လီၢ်ခီလီၤ. လီၢ်ခီမးဘၣ်ကဒိးသ့ဒံးဧါဟီ. ပှၤမ့ၢ်ဒိးသ့နာ်က့သ့ကမုာ်ဧါ, နဘၣ်ဆိကမိၣ်လဲၣ်န့ၣ်. ဟးလူၤဃုတၢ်ဆီၣ်ထွဲမၤစၢၤတန့ၢ်ဒီဒူၣ်ဒီထၢလၢၤဘၣ်ဘျီ ကၠွါတကဲလၢၤဘၣ်ဘျီဒီး ဟးမၤအီၣ်လၢ ဟးသူအီၣ်ဒၣ်ဟု သုးက့ခိၣ်သ့ၣ်တဖၣ်န့ၣ်အမံၤ, ပှၤသုးမုၢ်သံၣ်ဘိအမံၤ, ဟးဃု donation လၢပှၤ ဟးဆါအီၣ် သုးက့ခိၣ်သုးမုၢ်သံၣ်ဘိအမံၤ, စိလီၤခိၣ်န့ၣ်မၤတၢ်မး. ယဆိကမိၣ်န့ၣ် သ့ၣ်ခးကအိၣ်ဒၣ်ခီဒံး. ဝဲတၢ်အံၤ ဘၣ်သ့ၣ်ကလံၣ်အီၣ်လီဘၣ်တစဲးတမှဲး, ပှၤကတဲပၠး ပှၤညီကဲန့ၣ် မဲာ်ဆှးသ့လၢၤဘၣ်အဃိသတးန့ၣ် ပှၤတဲနာ်က့အီၣ်လီၤယဲန့ၣ်မး. အဖိအမါဒ်နာ်က့ အဖိအဝၤဟးလံၣ်အီၣ်လၢပှၤဟး donation ကဲန့ၣ် အီၣ်ဝဲဖးဘူၣ်ညါ. ဟဲအိၣ်လၢထံချၢကီၢ်ချၢကၢၣ်သံဖံးတၢ်မၤ, ယကတဲသုပှၤကညီလၢက့ၤလီၤလၢထံလီၢ်ကီၢ်ပူၤတဒူၣ်န့ၣ်, အက့ၤမၤဃံမၤလၤသးလၢအက့ၤလီၤလၢ ကီၢ်သူလ့ၤဂီၢ်တဒူၣ်န့ၣ် လၢတဟးက့ၤထီၣ်လၢၤဘၣ်တဒူၣ်န့ၣ်, ပှၤတဒူၣ်န့ၣ် ပှၤကစိလီၤခိၣ်မၤတၢ်မၤတမုာ်ဘၣ်အဃိန့ၣ် တနီၤနီၤန့ၣ် မၤလုၢ်အီၣ်လံန့ၣ် အိၣ်မးတသ့ဘၣ်ဃီ, သးကိလၢလၢ အီ ပှၤကတဲယၤလၢလၢ ပှၤကတဲယၤလၢန့ၣ် မ့ၢ်က့ၤလီၤလၢန့ၣ်ဟီဒုန့ၣ် ပ reason အိၣ်တစဲးဖိအဃိသတးန့ၣ် က့ၤလီၤဆဲးဃံသး နမၤသးဝဲဖဲလၢကီၢ်အမဲရကၤ ပသ့ၣ်ညါအမဲရကၤတၢ်အိၣ်သးထံချၢကီၢ်ချၢတၢ်အိၣ်သးကဲကဲအံၤဒုး, ပှၤတဲကလီၤဝါဘၣ်ပတခဲ, ပှၤထီၣ် degree မတၤဒုး university မတၤဒုးလဲၣ်ပတခဲ, ပဘၣ်လဲၤမၤမုၢ်အီၣ်ထီၣ်ဘၣ်လဲၤမၤတၢ်, မုၢ်တနံၤတုၤလၢမုၢ် 5 နံၣ်, မ့ၢ်သ့မးမုၢ်တနံၤတုၤလၢမုၢ် 6 နံၣ်, တမ့ၢ်ဖးအီၣ်ပှၤမ့ၤ, မ့ၢ်ဧါ. နမ့ၢ်တဲလၢ တကူၣ်ဘၣ်ကူၣ်သ့အိၣ်မးဟဲအိၣ်လၢထံချၢကီၢ်ချၢသ့, ကူၣ်ဘၣ်ကူၣ်သ့မးမၤအီၣ်မၤအီသ့န့ၣ်, ပှၤထံပှၤကီၢ်တလဲၤထီၣ်လဲၤထီဘၣ်. ကူၣ်ဘၣ်ကူၣ်သ့အိၣ်နာ်က့ မၤလါလဲတလါစါလဲၣ်ခီ. တၢ်တပှဲၤထီၣ်အပူၤဘၣ်. နဟူဧါ, မုၢ်မုၢ်အ့ Facebook ခံဒုန့ၣ် ပာ်လီၤသးလၢ တၢ်ကူၣ်ဘၣ်ကူၣ်သ့အိၣ်လၢကီၢ်သူလ့ၤအပူၤ. ကီၢ်သူလ့ၤအပူၤဘၣ်, sorry sorry သ့ၣ်ညါကီၢ်သူလ့ၤဒီး ယူ KNU အပူၤ လီၤဂာ်ဝဲဒၣ်အကစၢ်ခိၣ်ကစၢ်နၢ်ကတီၤ, ကွဲၤထူဝ့ကၠီၤတီနံ တၢ်အိၣ်မူသကဲးပဝးစီၤစဲးတဒူၣ်န့ၣ် မ့ၢ်တဲအီၤန့ၣ် တၢ်ကူၣ်ဘၣ်ကူၣ်သ့ တၢ်ကူၣ်ဘၣ်ကူၣ်သ့ ပာ်ဒိၣ်ဘၣ်တၢ်ကူၣ်ဘၣ်ကူၣ်သ့အဃိသတးန့ၣ် ပှၤကီၢ်သူလ့ၤလီၤပှီၢ်လီၤဒ့တဘၢဘၢန့ၣ် နထံၣ်ဘၣ်. မ့ၢ်တလိၣ်ဘၣ်လၢ စကဲမူသ့ၣ် တဲလီၤတၢ်ကစီၣ်အဃိ အပှၤကလုာ်လီၤဖးဘၣ်ခီ. အပှၤကလုာ်န့ၣ်မး ပှၤဟဲတီၢ်လီၤဖးအီၤလၢအခီၣ်ထံးန့ၣ်, ခဲခဲအံၤန့ၣ် အခီၣ်ထံးသ့ၣ်တဖၣ်န့ၣ် ကက့ၤတဲဒၣ်လၢအပှၤလၢတၢ်ခီၣ်ထံးလီၤပြံလီၤဒ့ဒူၣ်န့ၣ် တၢ်ကမၣ် အခီၣ်ထံးန့ၣ် တမ့ၢ်လၢ ပှၤအိၣ်တၢ်ကဟၢတၢ်ဖးလၢ်လီၤပြံလီၤဒ့ဒူၣ်န့ၣ် တၢ်ကမၣ်ဘၣ်. ပှၤဟဲမၤလီၤဖးသုလၢလီၢ်ခၢၣ်သးလၢတၢ်အခီၣ်ထံးန့ၣ် ပှၤခွဲးသု. နဝါ ဝံၤမးလၢခံ KNU န့ၣ် ကတဲလၢပှၤထီၣ်ရှ့ၣ်ထီၣ်ဒ့ ထီၣ်မတၤဒုဒ့ ထီၣ်မတၤဒုဒ့ သုဖံးတၢ်မၤတၢ်န့ၣ် တမ့ၢ်လၢအလီၢ်ဘၣ်ကျဲဘၣ်ဘၣ်အဃိသတးန့ၣ် ပှၤဘၣ်ထီၣ်ထံရှ့ၣ်ထီၣ်ဒ့, သုတၢ်ဖံးတၢ်မၤမ့ၢ်ဘၣ်န့ၣ် မတၤမးတဘၣ်သးထီၣ်ရှ့ၣ်ထီၣ်ဒ့ဘၣ်. မ့ၢ်ဟီန့ၣ် ကရၢမိၢ်ပှၢ်, ကရၢမိၢ်ပှၢ်, မုၢ်မုၢ်လၢဝဲ Facebook န့ၣ် သ့ၣ်ညါကရၢမိၢ်ပှၢ်ထဲလီၤ. ကီၢ်သူလ့ၤမးနတသ့ၣ်ညါ, နကလဲၤသ့ၣ်ညါလၢကညီဒီကလုာ်စၢဖှိၣ်ကရၢညါ. သုန့ၣ်အီၣ်ဖဲကွဲၤထူဝ့အ့ၣ်န့ၣ်ဘၣ်လံ. ကွဲၤထူဝ့မ့ၢ်တဲန့ၣ်သုနၢ်ဘျါလီၤ. ကူၣ်ဘၣ်ကူၣ်သ့အိၣ်လၢခိၣ်နူာ်တအိၣ်ဘၣ်မး. ကူၣ်ဘၣ်ကူၣ်သ့ခိၣ်နူာ်မ့ၢ်အိၣ်န့ၣ် ကဲသိးဒီးလၢက့ၤလီၤဘၣ်ပၠးတဘျီ က့ၤလီၤဘၣ်ခံဘျီ KNU ခိၣ်နၢ်ကကွဲန့ၢ်လွဲန့ၢ်တုၤလၢ ဝါ brainwash နၤတုၤလၢအန့ၣ်န့ၣ် ခီဖျိလၢနတၢ်ကူၣ်ဘၣ်ကူၣ်သ့န့ၣ် သူအီၤလၢအလီၢ်တဘၣ်ဘၣ်အဃိန့ၣ် နကွၢ်စၢ်ပှၤကညီဃၣ်ဃၢၤက့ၤလီၤတနီၤနီၤန့ၣ် လၢကူၣ်ဘၣ်ကူၣ်သ့လၢအသူတၢ်ကူၣ်ဘၣ်ကူၣ်သ့အလီၢ်အကျဲဘၣ်တဒူၣ်န့ၣ် အ brainwash န့ၢ်ပှဲၤဂၤလဲၣ်. တန့ၢ်နီတဂၤဘၣ်. တၢ်လၢပှၤကညီတဂၤ တၢ်ကူၣ်ဘၣ်ကူၣ်သ့အိၣ်လံထီၣ်ကၠိဖျိန့ၣ် နဆိကမိၣ်န့ၣ် အဝဲဒၣ် နသ့တၢ်ခဲလၢာ်လံန့ၣ် နတၢ်သ့ၣ်ညါကဘၣ်အိၣ် နတၢ်သးဆးကဘၣ်အိၣ် န experience ကဘၣ်အိၣ် နတၢ်လဲၤခီဖျိကဘၣ်အိၣ် ခဲလၢာ်ခဲဆ့. ဖျိတဲာ်ဖျိတီၤတခါလီၤန့ၣ်မး တလၢပှဲၤဘၣ် တၢ်လၢပှၤကညီတဂၤန့ၣ် နလဲၤမၤဝဲတၢ်မၤလၢ company တဖျၢၣ်ဂ့ၤတဖျၢၣ်ဂ့ၤ တၢ်ဆါဟံၣ်ဂ့ၤ တၢ်မၤတခါဂ့ၤတခါဂ့ၤ န experience မ့ၢ်တအိၣ်ဘၣ်န့ၣ် ပှၤသူနၤတသ့ယဲသိးဒီးလၢပှၤကညီတဂၤလၢ degree တအိၣ်ထဲသိးဒီးနၤတဂၤ experience အိၣ်ဘၣ်နဝါ တၢ်လၢပှၤကညီန့ၣ် တၢ်အဝဲမူတံၤအီၣ်သးလၢအတၢ်လဲၤခီဖျိ အတၢ်ဟ့ၣ်လီၤသးတၢ်ဂုာ်ကျဲးစၢး အတမူတံၤအီၣ်သးလၢအ degree ဘၣ်. နဝါ Facebook မုၢ်မုၢ်အ့ the famous education educator, famous in the ကီၢ် အဝဲဒၣ် KNU အဝဲ leader ကျါန့ၣ် အီၣ်တူၢ်အီၣ်ကလိၤတၢ်န့ၣ် ဟးလံအီၣ်လီၤကမျၢၢ်ကျိၣ်စ့န့ၣ် တုၤလၢပှၤတဲဘၣ်က့ၤကမျၢၢ်မတၤဒ်လဲၣ်ကဲန့ၣ်ခီန့ၣ် နသုဟးတဲလၢပှၤတဲဟးဂီၤတၢ် မတၤဂၤမးတဲဟးဂီၤတၢ်ဘၣ်. အခီၣ်ထံးန့ၣ် ပှၤတတဲဟးဂီၤတၢ်ဘၣ်. ပှၤတဲတၢ်ပဲာ်ထံနီၤဖးဒီး ကမျၢၢ်ကဆိကမိၣ်က့ၤဝဲဒၣ်ဒီး ကမျၢၢ်ကပဲာ်ထံနီၤဖးက့ၤလၢအကစၢ်လီၤ. ခီဖျိလၢနသုန့ၣ် သုစိာ်အါထီၣ်အဃိသတးန့ၣ် ဘၣ်တဲရှင်းရှင်း တၢ်လၢတၢ်ဖံးတၢ်မၤတခါ မ့မ့ၢ်လၢလီၤတံၢ်လီၤဆဲး မ့ၢ်အမ့ၢ်အတီန့ၣ်မး ခဲခဲအံၤန့ၣ် ပှၤကမျၢၢ်န့ၣ် လိၣ်ဘၣ်ဝဲဒၣ်အကီၢ်, ပှၤကမျၢၢ်လိၣ်ဘၣ်ကဒါကစၢ်တၢ်ပၢလီၤသး, နဝါ, ပှၤတဘၣ်သးဒိးန့ၢ်ဘၣ်, ပှၤတဘၣ်သးဒိးန့ၢ်ဘၣ်, ပှၤတဘၣ်သးမၤစၢၤပှၤကလုာ်လၢထံလီၢ်ကီၢ်ပူၤဘၣ်န့ၣ် တအိၣ်ဘၣ်. တမ့ၢ်ခီဖျိလၢပတဲတၢ်အဃိ ပှၤသ့ၣ်တဖၣ်န့ၣ် တမၤစၢၤဘၣ်တမ့ၢ်ဘၣ်. လၢပဃိန့ၣ် နသုတၢ်ဖံးတၢ်မၤန့ၣ် တကဲထီၣ်လၢၤဘၣ်န့ၣ် သုသးအံၤန့ၢ်နီၢ်ပှၤ, ဝဲပတဲတၢ်မ့ၢ်တၢ်တီ, ပတဲတၢ်လၢပထံၣ်, ပပှၤကလုာ်န့ၣ် ဘၣ်တၢ်လုၢ်အီၣ်အါလံ. ပတဘၣ်သးလၢပှၤလုၢ်အါထီၣ်အီၤလၢၤဘၣ်. မ့မ့ၢ်လၢသုကမၤလီၤတံၢ်လီၤဆဲးသၢပျၢၤခီဒ်န့ၣ် ပျးထီၣ်အစွမ်း, ပျးလၢတၢ်ဖံးတၢ်မၤ, က့အကလီၢ်ပှဲၤပှဲၤန့ၣ် မၢဆိ Johnny ထုးထီၣ်န့ၢ်သု, မၢဆိသု KNU လီၢ်ခၢၣ်သးထုးထီၣ်န့ၢ်သု, သုဒုးမ့ၢ်န့ၢ်ဘၣ်ဖၢတၢ်လီၢ်ထဲသိးဒီးလၢသုကွဲးလီၤပာ်လၢလ့ၣ်ပူၤသ့ၣ်တဖၣ် သုတၢ်တိာ်ပာ်လၢ သုးက့ခံခိၣ်တဲလီၤဝဲဒၣ်ခီဒ်န့ၣ်, က့သ့ၣ်တဖၣ်န့ၣ် ကမျၢၢ်န့ၣ် ကမၤန့ၢ်ကဒါက့ၤသု, သုကမၤ ဟါ, ဘၣ်မနုၤအဃိသတးလဲၣ် သုတမၤဘၣ်. သုတၢ်တဲတမံၤ သုတၢ်တိာ်တမံၤအဃိသတးန့ၣ် က့သိးလၢသုးက့ခံ သုးက့ခိၣ်လိၣ်ဘၣ်ဝဲဒၣ်န့ၣ် Johnny မ့ၢ်ထုးထီၣ်ဆဲးဆ့ န့ၣ်လီၤ. ဖုဘီမ့ၢ်ထုးထီၣ်ဆဲးဆ့ န့ၣ်လီၤ. ကွဲးထူဝဲမ့ၢ်ထုးထီၣ်ဆဲးဆ့ န့ၣ်လီၤ. မၤတဘၣ်လိၣ်ဃ့လၢကမျၢၢ်အိၣ်ဘၣ်. မၤတဘၣ်လိၣ်တဲဒၣ်လၢ social media အပူၤဘၣ်. ထုးထီၣ်ဆိ, ဒုးပျး, သုကမၤကဲသိးဒီးသုတဲဧါ. မ့ၢ်တမၤ မ့ၢ်မၤယဲသိးတဲန့ၣ် တဲနၤ, က့သ့ၣ်တဖၣ်န့ၣ်, အီ ပှၤတဒူၣ်အံၤမၤနီၢ်ကီၢ်လံမုၢ်န့ၣ် ကမျၢၢ်န့ၣ် ကဆှၢလီၤက့ညါန့ၣ်တဲနၤ, နသုမၤစရီမးတချုးဘၣ်. ခဲခါအံၤန့ၣ် လၢသု page ပူၤန့ၣ် 12%, ဘၣ်မနုၤအဃိသတးလဲၣ်. KNU ခိၣ်နၢ်တၢ်ဖံးတၢ်မၤန့ၣ် ပှၤတနာ်အီၤလၢၤဘၣ်. လံာ်ကမျၢၢ်အဘျီအါအဃိသတးန့ၣ် ကမျၢၢ်နာ်က့အခိၣ်နူာ်အိၣ်ထီၣ်က့ၤခဲအံၤ ခံးလဲၤထီၣ်လဲၤထီ, တမ့ၢ်ခံးလၢမုၢ်မုၢ်အ့တဲဝဲထီဘိလၢ ပှၤကညီဖိဒူၣ်တကျၢတကျံဘၣ်, ပှၤကညီဖိဒူၣ်တကျၢတကျံဘၣ်, တမ့ၢ်ခံးတခံးန့ၣ်လၢၤဘၣ်. ခံးလဲၤထီၣ်လဲၤထီ, ခံးအိၣ်ဒီးပှၤကညီလၢတဲတၢ်မ့ၢ်တၢ်တီအဃိန့ၣ် အဃိန့ၣ် မုၢ်မုၢ်အ့လၢ face page လၢခံန့ၣ် ယအဲၣ်ဒိးတဲဝဲဒၣ်ကမျၢၢ်ထံဖိကီၢ်ဖိတကးဘၣ် သုးက့ခိၣ်သ့ၣ်တဖၣ်န့ၣ်နီၤ, သုမ့ၢ်သူအမုၢ်မုၢ်အ့လၢ face page န့ၣ်မး သုတလဲၤထီၣ်လဲၤထီဘၣ်. ပှၤခံဂၤန့ၣ် တသ့ၣ်ညါကီၢ်သူလ့ၤဘၣ်အဃိန့ၣ် အကလဲၤမၤစၢၤသုလၢကဒိးန့ၢ်က့ၤကီၢ်သူလ့ၤဒ်လဲၣ်. ဒီး face page တဂၤန့ၣ် တမ့ၢ်ပှၤယိဘၣ်တီဘၣ်, ပှၤကညီလၢလံၣ်အီၣ်ပာ်ကမျၢၢ်ထံဖိကီၢ်ဖိလၢအနံၣ်ဘၣ်အနံၣ်အဆံဘၣ်အဆံလံအဃိသတးန့ၣ် ပှၤနာ်အီၤတသ့ဘၣ်. သုမ့ၢ်ဘၣ်သးတီခိၣ်ရိၣ်မဲဘၣ်သးတၢ်န့ၣ်, မၤအီၤလၢလီၢ်ခၢၣ်သး မၤအီၤလၢ ဝဲဒၣ်တၢ်ဖံးတၢ်မၤလၢဝဲဒၣ်, နမ့ၢ်ဟးမၤလၢဟ Albert Cho သ့ၣ် face page သ့ၣ် မုၢ်မုၢ်အ့သ့ၣ်အမဲာ်သၣ်တဒူၣ်န့ၣ် ပှၤကွၢ်ဃီၤထံဃီၤန့ၣ် တၢ်လံၣ်တၢ်လီမဲာ်သၣ်လဲၤလဲၤလီၤ. စံးဘှါယဲသမါမဲာ်သၣ်လဲၤလဲၤလီၤ. အဃိသတးန့ၣ် သုတၢ်ရဲၣ်တၢ်ကျဲၤတခါဘၣ်တခါန့ၣ် ကဟးဂီၤကဒါလၢပှၤသ့ၣ်တဖၣ်န့ၣ်အမဲာ်သၣ်. န face page တဂၤန့ၣ်အမဲာ်သၣ်မး, လၢအဝဲကိးဝဲဒၣ် comment တခါ the monkey face မနုၤလဲၣ် အမဲာ်သၣ်န့ၣ်တလီၤ, နကွၢ်လၢအဝဲဒၣ်တၢ်အုးန့ၣ် တဒုဃီ, လၢခိၣ်လ့ၤအဆူၣ်လီၤထဲးနါလီၤထဲးန့ၣ်. အဃိန့ၣ် ပှၤကညီလၢအဆူၣ်လီၤထဲးနါလီၤထဲးကဲန့ၣ်တဂၤန့ၣ် ပှၤထဲးဆူၣ်ကလၢာ်လီၤဒီး နသုကလဲၤအါကိးကဒါ အဆူၣ်ထီၣ်ကပှဲၤဧါ. အၢလံဒီး ဟးဂီၤလံဒီး ပှၤကညီတဂၤမ့ၢ်ဟးဂီၤတဘျီန့ၣ်မး နကမၢပှၤက့ၤနာ်ကဒါခံဘျီတဘျီန့ၣ် အကဘၣ် proof ဝဲဒီဒူၣ်ဒံး. အဃိန့ၣ် ခိၣ်နၢ်သ့ၣ်တဖၣ်န့ၣ် သုတဘၣ်လိၣ်ဒိးသူလီၤနသးလၢပှၤတၢ်လံၣ်တၢ်လီဖိသ့ၣ်တဖၣ်န့ၣ်တက့ၢ်. တၢ်ဖံးတၢ်မၤအိၣ်န့ၣ်မၤခီ 7 နံၣ် 8 နံၣ် ပစဲ NCA ပတခးတၢ်ဘၣ်. ကမျၢၢ်ထံဖိကီၢ်ဖိအကျိၣ်အစ့လၢသုဟးထၢတၢ်ကိၢ်တၢ်ဂီၤဒ်န့ၣ် သုလဲၤပာ်ဖဲလီၤ. တုၤလၢသုကမ့ၢ်ဒုးဝဲဒၣ်တဘျီသုဃ့လၢကမျၢၢ်အိၣ်, သုဒုးဝဲဒၣ်တဘျီသုဃ့လၢကမျၢၢ်အိၣ်, တနံၣ်တနံၣ်သုဟးထၢတၢ်ကိၢ်တၢ်ဂီၤ, ကမျၢၢ်နသံဒံးယၤ. ကမျၢၢ်တသံဒံးယၤ. ယအဲၣ်ဒိးတဲသုန့ၣ်ဒ် နသု KNU တဒူၣ်န့ၣ်မး, သုမၤအၢမၤနးကမျၢၢ်အါတလၢ လဲၤထီၣ်တၢ်ဒုး ကမျၢၢ်ဘၣ်ကၠီၤန့ၢ်မ့ၤ, ကမျၢၢ်ဘၣ်ကၠီၤန့ၢ်ထံ, ကခးတၢ် ကမျၢၢ်ဘၣ်ဆီၣ်ထွဲ, ကမၤမတၤဒုး ကမျၢၢ်ခံမံၤမံၤ ကမျၢၢ်ကမျၢၢ်, သုကမျၢၢ်တဒူၣ်န့ၣ် မၢကၠီၣ်လီၤသံက့ၤအကိးခဲလၢာ်ကၠီပျီန့ၣ် သုတလိၣ်ဒုးန့ၢ်ထံဒုးန့ၢ်ကီၢ်လၢၤဘၣ်. ဝံၤန့ၣ်မး ခီဖျိလၢသုပၢသုပြးတၢ်တသ့ဘၣ်, သုအဲၣ်ဒိးသုကစၢ်သး, သုတၢ်သးဆးတအိၣ်ဘၣ်, တၢ်ဒိသူၣ်ဒိသးတအိၣ်ဘၣ်အဃိသတးန့ၣ် ကမျၢၢ်သ့ၣ်တဖၣ်န့ၣ် အဘၣ်ကီဘၣ်ခဲလၢ သုးသ့ၣ်တဖၣ်န့ၣ် အဖုအါထီၣ် မ့တမ့ၢ်လၢ PC အိၣ်ထီၣ်, DKBA အိၣ်ထီၣ်, BGF သ့ၣ်တဖၣ်အိၣ်ထီၣ်ဘၣ်န့ၣ် ကမျၢၢ်န့ၣ် ကဘၣ်ဟ့ၣ်ဝဲဒၣ်တၢ်ခိတၢ်သွဲခံခါလီၤ. ကရၢမိၢ်ပှၢ်လၢပယီၤလီၤ. ခဲခဲအံၤန့ၣ် ခီဖျိလၢသုတကျိာ်သုတကျါ သုတၢ်သ့ၣ်ညါတၢ်သ့ၣ်ခီတအိၣ်ဘၣ် သုတၢ်ဒိသူၣ်ဒိသးတအိၣ်ဘၣ်အဃိသတးန့ၣ် နသုသုးမုၢ်သံၣ်ဘိကရၢအါထီၣ်ဒီး ဟးခွဲးအါထီၣ်ဒီးတၢ်န့ၣ် ကမျၢၢ်တဒူၣ်မၤသံဝဲဘၣ်လံ. လဲၤတကၢၢ် BGF ခွဲး, လဲၤတကၢၢ် DKBA ခွဲး, လဲၤတကၢၢ် PC ခွဲး, လဲၤတကၢၢ်ဒီးကရၢမိၢ်ပှၢ်ခွဲး. နမ့ၢ်ဟးက့ၤကၠီၤဘၣ်တၢ်ဖိတၢ်လံၤလၢကါတခိၣ်အပူၤလၢနကဟးက့ၤဆါကဒါ, နကလဲၤဆါက့ၤအမျးယဲလဲၣ်တဲဒ် ကနဲၣ်သုတၢ်ပၢ သုခွဲးအီၣ်က့ၤတၢ်န့ၣ် ကမျၢၢ်တဒူၣ်န့ၣ် ဘၣ်မၤအီၣ်မတၤဒ်လဲၣ် ကမျၢၢ်မးတသ့ၣ်ညါ ကညါ, နသု KNU တၢ်အိၣ်မူတဒူၣ်န့ၣ်မး သုမ့ၢ်သးကညီၤထံဖိကီၢ်ဖိကမျၢၢ်န့ၣ်, ကဲသိးတၢ်တဲတၢ်လီၤမုၢ်လီၤဖးမ့ၢ်ဂ့ၤ, တၢ်တမံၤဘၣ်တမံၤမ့ၢ်ဂ့ၤန့ၣ် သုကမၤလၢတၢ်ဃူတၢ်ဖိးဖီခိၣ်လီၤ. ခဲခဲသုတမၤတၢ်ဃူတၢ်ဖိးဖီခိၣ်, သုအဲၣ်ဒိးလဲၤကမျၢၢ်ဝဲဒၣ်, နသုအီၤသုကမၤအီၣ် mafia ကဲ သုကဟးဆါအီၣ်သုပှၤကလုာ်အဃိသတးန့ၣ် သုတလီၢ်ကီက့ၤ အဝဲဒၣ်တၢ်ကရၢကရိဟဲက့ၤ သုတဲလၢသုထးခိၣ် ပလီၢ်ကီက့ၤဝဲဒၣ် ကရၢ တၢ်ကရၢကရိလီၤမုၢ်လီၤဖးသ့ၣ်တဖၣ်န့ၣ်ဟဲက့ၤ, တဲလၢထးခိၣ်ကဲသိးဒီးကမျၢၢ်ထံဖိကီၢ်ဖိကသးကနၣ်ကမုာ်, အနီၢ်ကီၢ်န့ၣ် သုတဘၣ်သးဝဲဟးက့ၤနီတဂၤဘၣ်. နဝါ, သုသးခိၣ်လၢပှၤသ့ၣ်တဖၣ်န့ၣ် လီၤဖးန့ၣ် ခီဖျိလၢသုမၤတၢ်တဘၣ်ဘၣ်အဃိန့ၣ် ပှၤလီၤဖး, ပှၤသ့ၣ်တဖၣ်န့ၣ်မ့ၢ်ဟးက့ၤဒီးဘျီန့ၣ် အကစိာ်ပ့ၤပိာ် ဖျါပျီပျီရှဲရှဲလီၤ. သုကစၢ်န့ၣ် တကျၢတကျံတကျိာ်တကျါဘၣ်အဃိသတးန့ၣ်, သုမ့ၢ်ကျိာ်န့ၣ် သုဖိသုဒံၣ်သုဖိလီၤပြံလီၤပြါတသ့ဘၣ်. ကမျၢၢ်ထံဖိကီၢ်ဖိဘၣ်ဖှီၣ်ဘၣ်နးနာ်က့ၤလၢသုဃိ, သုတဘၣ်လီၤတဲာ်လၢ BGF, PC, DKBA ခွဲးတၢ်ခိတၢ်သွဲဘၣ်. ပှၤတဒူၣ်န့ၣ် ဘၣ်ခွဲးတၢ်ခိတၢ်သွဲလၢသုဃိ, နဝါ ကမျၢၢ်န့ၣ်မး, ဘၣ်နးန့ၣ်, တမ့ၢ်ထဲလၢတၢ်ဖံးအီၣ်မၤအီၣ်လၢယိၤကီၢ်တခီ, လၢကီၢ်ပယီၤတခီ, ထံဆၢကီၢ်ဆၢတခီဘၣ်. ပှၤမၤနးပှၤကမျၢၢ်အါကတၢၢ်န့ၣ် KNU န့ၣ်လီၤ. ကရၢမိၢ်ပှၢ်န့ၣ်လီၤ. လၢသုဃိန့ၣ်လီၤ ပှၤဘၣ်လီၤဖး, လၢသုဃိန့ၣ်လီၤ ဘၣ်ဟးခွဲးတၢ်ခိတၢ်သွဲ 20 ဆီ 30 ဆီ 40 ဆီ, လၢညါခါတၢ်ခိတၢ် လၢညါခါန့ၣ် တၢ်ခိတၢ်သွဲတနံၣ်တဘျီ, လၢခံန့ၣ် တနံၣ်ခံဘျီ, ခဲခဲတနံၣ်လွံၢ်ဘျီ, လဲၤမၤသံက့ၤကမျၢၢ်တဒူၣ်န့ၣ်, နဝါ, မၤသးမ့ၢ်မိၢ်နီၢ် ကမျၢၢ်ထံဖိကီၢ်ဖိဒ်ဖှီၣ်ဒိၣ်မး ဖှီၣ်ဝဲ, မိၢ်ပၢ်တကွၢ်ထွဲ, မ့ၢ်ဧါ, ရှင်းရှင်းမ့ၢ်န့ၣ် မ့ၢ်ဝံၤန့ၣ် ပှၤကီၢ်ချၢမ့ၢ်က့ၤလီၤတဂၤဂၤန့ၣ် ဝဲသ့ၣ်ပာ်ဒိၣ်ပာ်ထီဝဲ, သူအီၤဝဲ, ပှၤယဲသိးမုၢ်မုၢ် ဝဲ Facebook သုကလဲၤသူအီၤအံၤလီၤ. တၢ်လၢပှၤကညီလၢလၢ ကကဲခိၣ်ကဲနၢ်ခါဆူညါသ့ၣ်တဖၣ်န့ၣ် ပှၤကညီလၢလၢ အိၣ်ဒီးတၢ်ဆီၣ်လီၤသး, အိၣ်ဒီးတၢ်ဒိသူၣ်ဒိသး, အိၣ်ဒီးတၢ်သးကဆှီ, တမ့ၢ်ပှၤကညီလၢပာ်ထီၣ်ထီအသးဒီး တဲထီၣ်တၢ်ထံၣ်ဃီန့ၣ် အဝဲဒၣ်အိၣ်လၢမူခိၣ်ပှၤအိၣ်လၢဟီၣ်ခိၣ်တဒူၣ်န့ၣ်တမ့ၢ်ဘၣ်. က့ၤလီၤတဂၤဂၤ ယတၢ်သ့ၣ်ညါအိၣ်နီတဂၤဂၤလၢၤဘၣ်. ယဲနပှ့ၤကဘီယူၤလဲၤမၤဝံၤလံ နဘၣ်က့ၤနက့ၤတဘူၣ်လၢၤဘၣ်. သးကိးနါကထီၣ် အဃိန့ၣ် တၢ်ခံဂၤန့ၣ်အဂ့ၢ်န့ၣ် သီသံခိၣ်န့ၣ် သုဘၣ်သးဆီၣ်ထွဲမၤစၢၤ ဆီၣ်ထွဲမၤစၢၤဝဲ ပတတဲနီတမံၤဘၣ် ဝဲပပဲာ်ထံနီၤဖးလီၤ. ဒီးလၢပတၢ်ပဲာ်ထံနီၤဖးဖီခိၣ်နာ်က့ တလိၣ်ဟဲတဲအၢတဲသီပှၤဘၣ်. Your connection is slow. ဘၣ်သးတဲအၢတဲသီသံဝဲ တဲတုၤလၢသံ တဲတုၤလၢသုအဲၣ်ကီၢ်လီၤ. ခဲဘၣ် သုတဲပတဲလီၤ. ဝဲဒၣ်ပှၤဒုးကဲသိးဒီးသုတဲလီၤ. ပတဲလံဘျီပတနီၤစိာ်ဘၣ်. တၢ်ဖံးတၢ်မၤလၢပမၤတခါန့ၣ်မး ပမ့ၢ်တနၢၤဘၣ် ပကဘၣ်စိလီၤ. ပတလီၤဃံလၢတၢ်ဘၣ်စၢၤဘၣ်. ပကလဲၤတုၤလၢကတၢၢ်လီၤ. ခဲခဲအံၤန့ၣ် ပကလဲၤလၢသုးက့လွံၢ်, ဘၣ်ဃးဒီးလၢတၢ်ဒုးတၢ်ယၤလၢသုးက့လွံၢ်, ယအဲၣ်ဒိးတဲဒ်တက့ၢ်, ဖဲမဟါကၢၤန့ၣ် ယတဲလီၤဘၣ်ဃးဒီးလၢ သုးခိၣ်မူဂ့ၤ ဒီးပှၤသ့ၣ်တဖၣ်န့ၣ် ကျိချံကျိဝၣ်တယၢဘၣ်အဃိသတးန့ၣ် ထီၣ်တသ့ဘၣ်, မ့ၢ်ဧါ. ဘၣ်မနုၤအဃိသတးလၢယၤန့ၣ် ယဘၣ်တဲလီၤလဲၣ်. ယမ့ၢ်တဲလီၤမး ယကသ့ၣ်ညါအါထီၣ်ဘၣ်တၢ်အိၣ်သးမ့ၢ်ဧါ. အဃိန့ၣ်ယတဲ, ဒီးယတဲလီၤအဃိသတးန့ၣ် ယသ့ၣ်ညါအါထီၣ်ဘၣ်တၢ်အိၣ်သးစ့ၢ်ကီးလီၤ. လၢတၢ်အိၣ်သးတခါန့ၣ် အဖီခိၣ်ခီဒ်န့ၣ် ပအဲၣ်ဒိးတဲဒ်အံၤ ပှၤကညီလၢအတဲလၢ ကျိချံကျိဝၣ်တလၢပှဲၤဘၣ်တဂၤန့ၣ် ပှၤကမၤစၢၤအီၤကျိချံကျိဝၣ်နာ်က့ တလီကီဝဲဘၣ်. တလီကီဝဲဘၣ်. ဘၣ်မနုၤလၢတလီကီဝဲဒၣ်ဘၣ်လဲၣ်န့ၣ် အတလိၣ်ဘၣ်ဝဲဒီး ကလီကီဝဲဒၣ်ဝဲလဲၣ်. တလီကီဝဲဒၣ်ဝဲလဲၣ်. အဃိန့ၣ် ယအဲၣ်ဒိးတဲဒ်အံၤ, ပှၤသုးဖိတဂၤအိၣ်လၢအဝဲသ့ၣ်ခီၣ်ထံးလီၤ. ဝ့ၢ်မတါကၠီၤမဲဒီးန့ၣ် ပှၤဝဲဝံၤလံ. အဝဲသ့ၣ်ကခးတၢ်န့ၣ် တမ့ၢ်လၢကျိချံကျိဝၣ်တအိၣ်ဘၣ် တမ့ၢ်ဘၣ်. ဝဲန့ၣ်န့ၣ် ပှၤကညီအိၣ်လၢအဝဲသ့ၣ်ခီၣ်ထံးလီၤ. ပှၤကညီလၢအိၣ်လၢအဝဲသ့ၣ်ခီၣ်ထံးတဂၤန့ၣ် ခီၣ်ထံးတတီလီၤ. သးဘၣ်ဒိလၢာ်လံတဲဝဲ. ပကလဲၤထီၣ်ပှၤတအဲၣ်ဘၣ်. မၢဒိးဝဲဒၣ်ဖဲန့ၣ်လီၤ. ဘၣ်မနုၤအဃိသတးလဲၣ်. သုးက့ခိၣ်ဖိလၢတဟ့ၣ်လီၤတၢ်ကလုၢ်ဘၣ်အဃိသတးန့ၣ် မူဂ့ၤထီၣ်တသ့ဘၣ်တဲဝဲ. ဘၣ်မနုၤအဃိသတးတၢ်ဒုးဝဲန့ၣ် ပှၤဘၣ်လဲၤအိၣ်ဒိးအိၣ်ထီၣ်လၢသုးက့လွံၢ်ဟီၣ်ကဝီၤလဲၣ်. ဒ်သိးဒီးယတဲသုလၢအပူၤကွံာ်လီၤ. ပှၤသုးက့လွံၢ်န့ၣ် သးကိၢ်ဝဲဒၣ်လၢသုးခိၣ်အဲၣ်ခွံကအိးထီၣ်ဆိတၢ်ဒုးလၢအဝဲသ့ၣ်မဲာ်ညါအဃိသတးန့ၣ် လဲၤမၤပျီကၠါဝဲယဲန့ၣ်လီၤ. တၢ်လၢဝ့ၢ်မတါဖိးကၠီၤမဲဒီးဖိးန့ၣ် တမ့ၢ်လၢဖိးလိာ်ကွဲဘၣ်. ဖိးလၢအိၣ်လၢတၢ်ပူၤအိၣ်လၢဟၢဝဲဒၣ် အဝဲတၢ်ဒီသဒၢကကနန ပဆိကမိၣ်သးခီၣ်ထံးခီဒ်န့ၣ် တဲလၢ ကျိချံကျိဝၣ်တလၢပှဲၤဘၣ်အဃိန့ၣ် ထီၣ်တသ့ဘၣ်, သုးမုၢ်သံၣ်ဘိကဘၣ်ဒိအါ, ပနၢ်ပၢၢ်သ့ဝဲသု. ခဲခဲန့ၣ် တမ့ၢ်ယဲန့ၣ်ဘၣ်. ဖိလ့တအၢၣ်လီၤတဟ့ၣ်လီၤတၢ်ကလုၢ်ဘၣ် တီတီဒီးမၢကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် စံၣ်လၢတၢ်ဖှီၣ်တၢ်နးဒီး လၢ KTLA အဝဲသ့ၣ်ဘၣ်သးမၤပျီဘၣ်သး KTLA အဃိသတးန့ၣ် လဲၤအိးထီၣ်တၢ်ဒုးန့ၣ် တမ့ၢ်လၢပှၤကညီလၢမၤတၢ်လၢထံကီၢ်ဒီးပှၤကလုာ်အဂီၢ်ဘၣ်. အဝဲန့ၣ်န့ၣ် အအဲၣ်ဒိးလဲၤဟံးမဲာ်ဟံးနါလၢသုးခိၣ်အဲၣ်ခွံသ့ၣ်အမဲာ်ညါလီၤ. တၢ်ရဲၣ်တၢ်ကျဲၤဝဲအံၤန့ၣ် မ့ၢ်ဒၣ်ဖုဘီလၢဖိလ့တၢ်ရဲၣ်တၢ်ကျဲၤခဲလၢာ်လီၤ. ပကလဲၤကဝီၤ, ပကတဲ KTLA လၢ မၤစိးတဂ့ၤ, ပကမၤဒ်အံၤဒ်နုၤ, ဘၣ်ဆၣ်သနာ်က့ဒီး ပတဲလၢကမျၢၢ်ထံဖိကီၢ်ဖိမဲာ်ညါလီၤ, ပတမၤကဲသိးဒီးလၢပတဲဘၣ်. အဝဲသ့ၣ်တၢ်န့ၣ်လဲၤသးယဲန့ၣ် အဃိန့ၣ် တၢ်ဒုးတခါန့ၣ်န့ၣ် ယအဲၣ်ဒိးတဲဘၣ်သးသုးခိၣ်မူဂ့ၤဒ်အံၤ, သုမ့ၢ်ထီၣ်ဒီးထီၣ်, သုမ့ၢ်တထီၣ်ဘၣ်ခီဒ်န့ၣ် စံၣ်လီၤက့ၤ, မၢကမျၢၢ်ထံဖိကီၢ်ဖိဟဲက့ၤအိၣ်က့ၤ. ဖိလ့တဂၤန့ၣ် နကျၢၢ်တၢ်ဒုးတၢ်ယၤထဲလီၤလၢနတဟ့ၣ်ဘၣ်ညီတၢ်ဂ့ၢ်တၢ်ကျိၤမတၤဒုးနီတမံၤမံၤဘၣ်န့ၣ် ခီဖျိလၢဖိလ့တဟ့ၣ်လီၤတၢ်ကလုၢ်ဘၣ်အဃိသတးန့ၣ် ပှၤထီၣ်တသ့ဘၣ်. အဃိန့ၣ် ဖျါပျီပျီရှဲရှဲလီၤ ကမျၢၢ်ထံဖိကီၢ်ဖိပဲာ်ထံနီၤဖးက့ၤ, ဒ်သိးဒီးလၢပကိးဂၤဒဲးဆိကမိၣ်ဒီးထံၣ်လီၤ. သုးက့လွံၢ်တဲတၢ်ဒုးတၢ်ယၤဘၣ်, ကမၤအိၣ်မဲာ်တမျၢ်ဖိလၢ ကမျၢၢ်ထံဖိကီၢ်ဖိအမဲာ်ညါ, ဒီး ဖဲန့ၣ်အဆၢကတီၢ်န့ၣ် ကအဲၣ်ဒိးလၢကမျၢၢ်ထံဖိကီၢ်ဖိသ့ၣ်တဖၣ်ထံၣ်ကမၣ်ဝဲဒၣ် KTLA လၢတၢ်အိၣ်မူတဘျီညါအံၤလီၤ. ရှဲရှဲလီၤ. အဝဲသ့ၣ်တၢ်ရဲၣ်တၢ်ကျဲၤလၢအဂၤတအိၣ်ဘၣ်. အိၣ်လၢကမၤလီၤမၢ် KTLA, ကမၤဟးဂီၤ KTLA အမံၤ, အိၣ်ထီၣ်တၢ်လၢအဝဲဒၣ် KTLA မ့ၢ်တအိၣ်လၢဟီၣ်ကဝီၤဖဲန့ၣ်ဘၣ်န့ၣ် ပကလဲၤမၤထီၣ်သုးက့လၢသီတဘ့ၣ်, ပကပၢတၢ်, ပကမၤအီၣ်မူကျိၤဝဲၤကွာ်, ပှဲၤန့ၣ်လီၤ. မ့ၢ်တဒုးဘၣ်န့ၣ်တဲမး, ပှၤကညီလၢကဒုးတဒူၣ်န့ၣ် ပကပျဲလီၤ. တလိၣ်မၤနးထံဖိကီၢ်ဖိယဲန့ၣ်ဘၣ်. ကျိချံကျိဝၣ်အိၣ်ဒီဒူၣ်ဒီး ကၠီၤဖိလ့တဂၤန့ၣ်, နမ့ၢ်ကဲသုး ယတဲနၤ နကဲသုးက့ခိၣ်တကြၢးဘၣ်, စံၣ်လီၤက့ၤ. နဟါ အဃိန့ၣ် အဲၣ်ဒိးဟဲဒုးသ့ၣ်ညါသုလၢတၢ်တနံၤညါအံၤန့ၣ်, လၢသုးက့လွံၢ် ဘၣ်မနုၤလၢတခးတၢ်ဘၣ်လဲၣ်, ကမျၢၢ်အီၤဒီးတၢ်အီၣ်တၢ်အီတအိၣ်လၢၤဘၣ်. ကမျၢၢ်တၢ်အီၣ်တၢ်အီတအိၣ်လၢၤဘၣ်, အဝဲသ့ၣ်အီၤဒီးတခးတၢ်ဘၣ်, တခးတၢ်ဘၣ်အယ့ၢ်ပူၤန့ၣ်, အဝဲဒၣ်ကမျၢၢ်ထံဖိကီၢ်ဖိဘၣ်ကီဘၣ်ခဲထီၣ်ဝဲ, ဒီးဖဲအဖီခိၣ်န့ၣ် အဝဲ ဟးတဲလၢကျိချံကျိဝၣ်တအိၣ်ဘၣ်, ပှၤကမၤစၢၤကျိချံကျိဝၣ်အီၤဒီးတတူၢ်လိာ်ဘၣ်. ပှၤကမၤစၢၤကျိချံကျိဝၣ်မး မ့ၢ်တတူၢ်လိာ်ဘၣ်န့ၣ် အခီပညီကျိချံကျိဝၣ်အိၣ်တခးဘၣ်ခီ, ရှင်းလီၤနီၤန့ၣ်. အဃိန့ၣ်လၢတနၤ လၢတနၤညါအံၤန့ၣ် ပကတဲသကိးတၢ်ပှဲၤလီၤနီၤ. ခဲမုၢ်ဆ့ၣ်မး ပကတဲကဒါ ကွၢ်စီဝါဒ် pig family တဖုန့ၣ် ကဟဲတဲမတၤဒ်လဲၣ်. မ့ၢ်တဲလီၤဒီး စကဲမူတဲလီၤနီၤ. ဟ့ၣ်ဆှၢဝဲညီနီတဂၤဘၣ်. ယဆၢထၢၣ်တၢ်လၢယကဟ့ၣ်ဆှၢဝဲညီတမ့ၢ်ဘၣ်. အဃိန့ၣ် နၤလၢက့ၤကိးဂၤဒဲး.